ဟါလၢအဂ့ၤကိးဂၤဒဲးလီၤ. မ့ၢ်လၢကစၢ်ယွၤအဘျုးအဖှိၣ်အဃိသတးဒီး တနွံတဘျီန့ၣ် ပန့ၢ်ဘၣ်တၢ်ခွဲးတၢ်ယာ်လၢကစၢ်ယွၤအဂီၤထံးလၢပဘူၣ်ထီၣ်ဘါထီၣ်ဘၣ်အီၤန့ၣ်လီၤ. ဒီးယနီၢ်ကစၢ်ဒၣ်ယဲ စံးဘျုးဘၣ်ကစၢ်ယွၤအဘျုးအဖှိၣ် လၢကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် ခီဖျိလၢခိၣ်နၢ်သ့ၣ်တဖၣ်အတၢ်ဃုထၢ ဒီးလၢကတီၢ်နၣ်ရံၣ်အံၤ လၢတၢ်စံးကတိၤဟ့ၣ်ဂံၢ်ဟ့ၣ်ဘါ ပဝဲသူၣ်ဘီၣ်သးစၢ် မိၢ်ပၢ်သရၣ်သမါသ့ၣ်တဖၣ် လၢယွၤအကလုၢ်ကထါအဃိသတးန့ၣ်လီၤ. ဒီးယနီၢ်ကစၢ်ဒၣ်ယဲ ဃုထၢထီၣ်တၢ်ဂ့ၢ် ဘၣ်ဃးဒီး အခိၣ်တီ, အခိၣ်တီမ့ၢ်ဒၣ် Finding Purpose in Pain, တၢ်ဃုထံၣ်န့ၢ်တၢ်မုၢ်လၢ်လၢတၢ်တူၢ်ဘၣ်ခီၣ်ဘၣ်အပူၤ, တၢ်ဃုထံၣ်န့ၢ်တၢ်မုၢ်လၢ်လၢတၢ်တူၢ်ဘၣ်ခီၣ်ဘၣ်အပူၤ, တၢ်ပညိၣ်, တၢ်ပညိၣ်တၢ်မုၢ်လၢ်န့ၣ် မ့ၢ်တၢ်လၢအကြၢးအိၣ်လၢပဝဲ ပှၤကိးဒ်နီၢ်ဂၤဒဲးအဂီၢ်လီၤ. ပအိၣ်ဒီးပ purpose ပတၢ်တိာ်တၢ်ပညိၣ်သ့ၣ်တဖၣ် လၢဖိသၣ်သ့ၣ်တဖၣ်စ့ၢ်ကီး အတၢ်ပညိၣ်အတၢ်တိာ်အိၣ်လီၤ. တနံၤတနံၤပဆိကမိၣ်ထဲလၢအဂဲၤလိာ်ကွဲ, ဘၣ်ဆၣ်သနာ်က့န့ၣ် အဝဲသ့ၣ်စ့ၢ်ကီးအတၢ်ပညိၣ်အတၢ်တိာ်အိၣ်လီၤ. လီၤဆီဒၣ်တၢ် လၢပဝဲပတၢ်အိၣ်မူ ဖိသၣ်, သးစၢ်, ဒီးသးပှၢ်, ပနီၤဖးအီၤသၢပတီၢ်အဆၢကတီၢ်အခါန့ၣ် တၢ်ဂံၢ်ဆူၣ်ဘါဆူၣ်အလၢအပှဲၤ, တၢ်ခွဲးတၢ်ယာ်အလၢအပှဲၤအိၣ်န့ၣ် မ့ၢ်ဒၣ်ပှၤသူၣ်ဘီၣ်သးစၢ်အဆၢကတီၢ်လီၤ. အဃိပဝဲသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် ပကဘၣ်ဃုထံၣ်သ့ၣ်ညါ purpose ပတၢ်တိာ်တၢ်မုၢ်လၢ်သ့ၣ်တဖၣ်, ပတၢ်တိာ်ပတၢ်ပညိၣ်သ့ၣ်တဖၣ် မ့ၢ်တၢ်မနုၤလဲၣ်န့ၣ် မ့ၢ်တၢ်လၢအကါဒိၣ်လီၤ. အဃိ ပဝဲ ပအိၣ်လၢဝ့ၢ်ပူၤသ့ၣ်တဖၣ် ပဘၣ်ဆိၣ်ဂ့ၤအါမးန့ၣ်လီၤ. ပအိၣ်လၢပမိၢ်တၢ်အိၣ်ဖှိၣ်တဖုအံၤန့ၣ်သ့ၣ်တဖၣ် ပဘၣ်ဆိၣ်ဂ့ၤအါမးန့ၣ်လီၤ. ပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့ လၢအကြၢးဒီးပှၤ ဒ်တၢ်အိၣ်အသးအသိး, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမံၤအါကလုာ်လီၤ. ဘၣ်ဆၣ်ပဝဲနၤယၤအံၤ ပဘၣ်ဆိၣ်ဂ့ၤအါမးလီၤ. ပသမၢအလီၢ်တအိၣ်ဘၣ်. ပှၤကိးဂၤဒဲး ယဆိကမိၣ်ကဘၣ်အသးလၢယၤအီၤလီၤဘၣ်နီၤ. ဘၣ်ဆၣ်ပဝဲတနီၤနီၤလၢတၢ်ကီတၢ်ခဲတဟဲဘၣ်ပှၤတလၢကွံာ်အခၢအဃိသတးန့ၣ်ဒီး တဘျီတခီၣ်န့ၣ် တၢ်ထံၣ်က့ၤယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် စှၤလီၤဝဲဒၣ်လၢအတၢ်လဲၤခီဖျိအပူၤ, ဒီးပပှဲၤဒီးတၢ်ကအူကစွါသ့ၣ်တဖၣ်သ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် တမ့ၢ်စ့ၢ်ကီးတၢ်အကတၢၢ်တခါဒံးဘၣ်. ပကဘၣ်လဲၤခီဖျိတၢ်ဆူညါဒံး. အဃိသတးန့ၣ်ဒီး အကါဒိၣ်လၢပကထံၣ်ပတၢ်ပညိၣ်သ့ၣ်တဖၣ် ပတၢ်တိာ်သ့ၣ်တဖၣ်န့ၣ်လီၤ. ဖမုၢ်က ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံခံတီၤ, ယကဖးကဒီးက့ၤတတီၤအဆိန့ၣ်လီၤ. လံာ် ယဲၢ်မိၤၡ့အဆၢဒိၣ် 30 အဆၢဖိ 15 န့ၣ်, ကွၢ်, တၢ်လၢမုၢ်တနံၤအံၤ ယပာ်လီၤတၢ်မူဒီးတၢ်ဂ့ၤ, ဒီးတၢ်သံဒီးတၢ်အၢလၢနမဲာ်ညါလီၤ. ကစၢ်ယွၤပာ်လီၤဝဲဒၣ် ပထံၣ်ဘၣ်တၢ်ပာ်လီၤတၢ်န့ၣ် မ့ၢ်အိၣ်ဝဲဒၣ်ဒီးတၢ်ခံမံၤ, တခီန့ၣ်တၢ်ဂ့ၤ, တခီန့ၣ်တၢ်မူ, တခီန့ၣ် ပကတဲလၢတၢ်သံနီၤ, ပသံလၢပနီၢ်ခိ, ပသံလၢပနီၢ်သး, ပမ့ၢ်မူလၢဟီၣ်ခိၣ်ဒ်ဒၣ်ကယဲၢ်န့ၣ် ပအိၣ်မူလီၤဂာ်ဒ်ပှၤသံလၢပသူအီၤသဝီ, တၢ်ဒ်န့ၣ် တကပၤကအိၣ်ဝဲဒၣ်, ဒီးလၢခံတခါန့ၣ် တၢ်သံဒီးတၢ်အၢလၢနမဲာ်ညါလီၤ. အဃိတၢ်ကွၢ်ဆၢၣ်မဲာ်ဒီးတၢ်အၢတၢ်သီသ့ၣ်တဖၣ်, ဘၣ်ဆၣ်သနာ်က့န့ၣ် တကပၤန့ၣ် ကစၢ်ယွၤဆိၣ်ဂ့ၤပှၤဒီးပာ်လီၤတ့ၢ်လံတၢ်ဂ့ၤကစီဒီလီၤ. ပကဃုထံၣ်အီၤဒ်လဲၣ်, ပကထံၣ်သ့ၣ်ညါအီၤဒ်လဲၣ်. ပမ့ၢ်ကွၢ်န့ၣ် ဘၣ်မနုၤအဃိသတးကစၢ်ယွၤဒုးကွၢ်ဆၢၣ်မဲာ်ပှၤဒီးတၢ်မၤကွၢ်သ့ၣ်တဖၣ်, တၢ်အၢတၢ်သီသ့ၣ်တဖၣ်, တၢ်သံသ့ၣ်တဖၣ်န့ၣ်လဲၣ်. ပမ့ၢ်ကွၢ်က့ၤဆၢကတီၢ်နၣ်ရံၣ်အခဲအံၤန့ၣ် ပဝဲပထံပကီၢ်တဘ့ၣ်အံၤန့ၣ် ပှၤသူၣ်ဘီၣ်သးစၢ် ဒ်ဖိမုၣ်ကယတဲလီၤ အိၣ်ဒီးတၢ်ဆၢကတီၢ် အိၣ်ဒီးတၢ်ခွဲးတၢ်ယာ်အဂ့ၤကတၢၢ်လၢကဂုာ်ကျဲးစၢးဝဲလၢတၢ်အိၣ်မူပူၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢဆၢကတီၢ်နၣ်ရံၣ်အခဲအံၤန့ၣ်ဒီး ပထံၣ်ဘၣ်တၢ်အၢတၢ်သီသ့ၣ်တဖၣ်, တၢ်ခွဲးတၢ်ယာ်ဟံးလီၤစှၤလီၤဝဲသ့ၣ်တဖၣ်အါမးလီၤ. ဘၣ်မနုၤအဃိသတးလဲၣ်. ပမ့ၢ်ကွၢ်ပအိၣ်ဒီးတၢ်ကွၢ်ဆၢၣ်မဲာ်ဒ်လဲၣ်သ့ၣ်တဖၣ်လဲၣ်. တၢ်တခါန့ၣ် ပဝဲသးစၢ်တနီၤနီၤအီၤနီၤ ပှၤလၢအဲၣ်ဒိးမၤလိအါလီၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ် တၢ်ခွဲးတၢ်ယာ်တအိၣ်ဘၣ်. ခီဖျိလၢဟံၣ်ဖိဃီဖိဒူၣ်ဖိထၢဖိမၤစၢၤဆီၣ်ထွဲအတၢ်ဂံၢ်စၢ်ဘါစၢ်ကအိၣ်ဝဲ, ပှၤတနီၤနီၤ အိၣ်ဒီးတၢ်ခွဲးတၢ်ယာ်လၢအစှၤလၢတၢ်ကူၣ်ဘၣ်ကူၣ်သ့လၢတၢ်ဒိးန့ၢ်အါထီၣ်ဘၣ်. ခီဖျိလၢတၢ်အဘူးအလဲသ့ၣ်တဖၣ်အါဒီးပဆီၣ်ထွဲမၤစၢၤတန့ၢ်ဘၣ်, ပဂုာ်ကျဲးစၢးတထီၣ်ဘးဘၣ်အဃိသတးဒီး တၢ်ခွဲးတၢ်ယာ်လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢပမ့ၢ်အဲၣ်ဒိးသးလိအီၤန့ၣ် အပှ့ၤကလံၤဒိၣ်အဃိသတးန့ၣ် ပလူၤအီၤတတုၤဘၣ်. အဃိတၢ်ဝဲန့ၣ်န့ၣ်ကအိၣ်ဝဲဒၣ်, ဒီးတနီၤနီၤ တၢ်ကူၣ်ဘၣ်ကူၣ်သ့အပတီၢ်ပှဲၤထီၣ်ပှဲၤထီလံ, ဘၣ်ဆၣ်သနာ်က့န့ၣ် လၢတၢ်ဖံးတၢ်မၤအကတီၢ်, တၢ်မၤတအိၣ်ဘၣ်, တၢ်မၤစှၤလီၤ, တၢ်မၤလၢအဘၣ်ဘျိးဘၣ်ဒါလီၤအသးဒီး အတၢ်သ့တၢ်ဘၣ်န့ၣ် တဘျးစဲလီၤအသးဘၣ်, တဒ်သိးလိာ်သးဘၣ်အဃိသတးန့ၣ်ဒီး လၢကဒိးန့ၢ်ဘၣ် တၢ်အခွဲးအယာ် တၢ်ခွဲးတၢ်ယာ်လၢတၢ်ဖံးတၢ်မၤအဂီၢ်န့ၣ် စှၤဝဲကအိၣ်ဝဲ, တနီၤနီၤကအိၣ်ဒီးသးအတၢ်ဆါ, အတၢ်အဲၣ်တီမူပာ်တီၢ်ဘၣ်သ့ၣ်သ့ၣ်, တနီၤနီၤ ဟံၣ်ဖိဃီဖိတဘၣ်ဘျိးဘၣ်ဒါဘၣ်လီၢ်ဘၣ်စးအဃိသတး ကအိၣ်ဝဲသးစၢ်အပတီၢ်န့ၣ် တၢ်အိၣ်အမျိုးမျိုးလီၤ, တၢ်အိၣ်ကဒဲကဒဲ, အဃိသတးန့ၣ်ဒီး အိၣ်ဒီးသးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, မံတန့ၢ် အီၣ်တဘဲ အီၣ်တဝံၤ ဂံၢ်ဘါတအိၣ်, တအဲၣ်ဒိးလဲၤဆူညါတၢ်သ့ၣ်တဖၣ်အံၤန့ၣ် ဘၣ်ကွၢ်ဆၢၣ်မဲာ်ဘၣ်ဝဲ, ဒီပုၢ်ဝဲၢ်ပှၤသးစၢ်တနီၤနီၤကအိၣ်ဒီး တၢ်ကိၢ်တၢ်ဂီၤ, ခီဖျိလၢ ယကဘၣ်မၤဒ်လဲၣ် ယကဘၣ်မၤဒ်လဲၣ် ဆူမဲာ်ညါယကဘၣ်လဲၤခီဖျိဒ်လဲၣ်, ယကဘၣ်ပာ်ထီၣ်ယဟံၣ်ဃီဧါ, ယကဘၣ်လဲၤဆူညါဧါ, ယကဘၣ်အိၣ်လၢတၢ်လီၢ်မတၤလဲၣ်, အိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ် တဘျီဘျီန့ၣ် ပတပူၣ်ထီၣ်လၢ ပတပူၣ်ထီၣ်ထွါထီၣ်လၢပထးခိၣ်ဘၣ်နီၤ, ဘၣ်ဆၣ်လၢပသးညါအီၤန့ၣ် အိၣ်ကလုာ်ကလုာ်လီၤ. တၢ်ဒ်န့ၣ်အိၣ်, ဒီးလၢခံတခါန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်တနီၤနီၤ ထံဆၢခ့ခါဆၢကတီၢ်အံၤန့ၣ် တၢ်ဂုၤထီၣ်ပသီထီၣ် လၢအအိၣ်ဝဲန့ၣ် မ့ၢ်ဝဲဒၣ်စဲအံၤတၢ်ဂုၤထီၣ်ပသီထီၣ်သ့ၣ်တဖၣ်, ဒီးတၢ်ကူၣ်ဘၣ်ကူၣ်သ့အကျိၤအကွာ်သ့ၣ်တဖၣ် ပလူၤတထီၣ်ဘးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. အဃိလၢတၢ်အိၣ်အသးဒ်န့ၣ်သ့ၣ်တဖၣ်န့ၣ် မၤဆါပခိၣ်, မၤပတုာ်တဃာ် ပတၢ်လဲၤကျဲဆူညါ တၢ်သ့ၣ်တဖၣ်အံၤန့ၣ်အိၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ် ပမ့ၢ်သးစၢ် မ့ၢ်ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်ဒ်လဲၣ်. ယတဲတဘၣ် ဖိမုၣ်က ယတဲဖျါထီၣ်တၢ်ဂ့ၢ်သ့ၣ်တဖၣ်န့ၣ် အါမးလီၤ. ဘၣ်ဆၣ်သနာ်က့န့ၣ်ဒီး ဆၢကတီၢ်နၣ်ရံၣ်အခဲအံၤန့ၣ် မ့ၢ်ပကအိၣ်လၢပတီၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကကွၢ်လိသကိး ပှၤတဂၤအဂ့ၢ်လၢလံာ်စီဆှံအပူၤ လၢအဒုးအိၣ်ထီၣ်က့ၤတၢ်ဆိၣ်ဂ့ၤအကျဲ ခီဖျိလၢအတၢ်ဖံးတၢ်မၤန့ၣ်လီၤ. ပှၤတဂၤအံၤန့ၣ်န့ၣ် မ့ၢ်မတၤလဲၣ်န့ၣ် မ့ၢ်ဝဲဒၣ် တၢ်စူၢ်တၢ်နာ်အပၢ်အဖိခွါ, ပသ့ၣ်ညါလီၤနီၤ, တၢ်စူၢ်တၢ်နာ်အပၢ်အဖိခွါ, လံာ်စီဆှံညါပူၤန့ၣ် မတၤကအိၣ်လဲၣ်, စီၤအံၤစဲး, စီၤအံၤစဲးအဂ့ၢ်န့ၣ်လီၤ. ဒီးစီၤအံၤစဲးန့ၣ် ပမ့ၢ်ကွၢ်က့ၤအတၢ်အိၣ်မူန့ၣ် အဝဲလၢအနီၢ်ဆံးဆံးလံၤလံၤန့ၣ် အဝဲအ character မ့ၢ်ပှၤဒ်လဲၣ်တကလုာ်န့ၣ်န့ၣ် မ့ၢ်ပှၤတဂၤလၢ အအိၣ်ဒၣ်အ့အ့ဆ့ဆ့ဖိ, တကတိၤဆၢတၢ်မနုၤမး, တၢ်လၢကဘၣ်ကွၢ်ဆၢၣ်မဲာ်ဝဲန့ၣ် တူၢ်လိာ်ဝဲခဲလၢာ်. ပမ့ၢ်တဲန့ၣ်မ့ၢ် ပှၤတဂၤလၢအဒ်သိး introvert သ့ၣ်ညါ, တပာ်တကတိၤတၢ် ပွင့်ပွင့်လင်းလင်း ပမ့ၢ်ဘၣ်တဲလၢခံခါအကျိာ်အံၤန့ၣ်, ဒီးတနုာ်လီၤစွဲဖဲးတၢ်အီၤ, တၢ်ဂ့ၢ်အံၤန့ၣ် ကဲလီၤအသးသ့ဒ်အံၤလီၤဘီ ဒ်အံၤလီၤဘီ တနုာ်လီၤတဲ တနုာ်လီၤမၤသရၣ်အီၤ, တမ့ၢ်ပှၤဒ်န့ၣ်တကလုာ်ဘၣ်. အဝဲမ့ၢ်ပှၤအိၣ်ကစုဒု ပှၤဒ်န့ၣ်တကလုာ်လီၤ. အခဲလၢပဝဲ လၢယွၤအဂီၤထံး ပဘူၣ်ထီၣ်ဘါထီၣ်ယွၤသ့ၣ်တဖၣ်အကျါ, ပှၤကအိၣ်ဒ်န့ၣ်တကလုာ်စ့ၢ်ကီးန့ၣ်လီၤ. ပှၤကစုဒု, တမၤဆၢတၢ်အၢဘၣ်, တသံကွၢ်သံဒိတၢ်အါအါစ့ၢ်ကီးဘၣ်. တၢ်လၢအကဘၣ်မၤဝဲန့ၣ် မၤဝဲအဂ့ၤကတၢၢ်န့ၣ်လီၤ. ဒ်န့ၣ်အသိး ပကထံၣ်ဘၣ်လၢဟံၣ်ဖိဃီဖိအပူၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး တၢ်လီအီၤ, မတၤလီအီၤလဲၣ်. အဝဲအ nuclear family ညါန့ၣ် အမါ, ပှၤလၢအဘူးကတၢၢ်ဒီးအီၤ, ခီဖျိလၢဝဲၢ်ကိအလီၢ်အဂီၢ်န့ၣ် မါတဂၤအံၤလီအီၤ. ပမ့ၢ်ဘၣ်တဲနီၤ ဒ်သိးဟံၣ်ခိၣ်ဃီခိၣ်တဂၤအံၤန့ၣ် မါတဂၤမၤအီၤလှဲကွဲးတဝီဃီနီၤ ပကခံစားဘၣ် ပကတူၢ်ဘၣ်အီၤ မနဲညါကစီဒီလီၤနီၤ. ဒီးတၢ်သ့ၣ်တဖၣ်အံၤလဲၤခီဖျိဘၣ် ဒီးပမ့ၢ်ကွၢ်လၢ တၢ်အကပိာ်ကပၤ ဘၣ်ဃးဒီးအပတ်ဝန်းကျင် အ neighborhood သ့ၣ်တဖၣ် အဆၢကတီၢ်ခါန့ၣ် အဝဲမ့ၢ်ပှၤတဂၤလၢအအိၣ်မူဘၣ် အိၣ်ဖျဲၣ်ထီၣ်ဘၣ်လၢပၢ်တဂၤလၢအအိၣ်ဒီးတၢ်နာ်အဂၢၢ်အကျၢၤအဃိသတးန့ၣ် ယွၤအတၢ်ဆိၣ်ဂ့ၤန့ၣ် ဘၣ်အီၤလၢလၢပှဲၤပှဲၤန့ၣ် ပသမၢအလီၢ်တအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး လၢအတၢ်လဲၤခီဖျိကွၢ်ဆၢၣ်မဲာ်အပူၤ အဝဲသ့ၣ်အိၣ်တၢ်ဆိးတၢ်အလီၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်မနုၤလဲၣ်, တၢ်ယီၤဃ့, တၢ်အီၣ်တၢ်အီတလၢတပှဲၤဧိၤ. အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်အီၣ်တၢ်အီတလၢတပှဲၤဘၣ်အဃိသတးန့ၣ်ဒီး ဘၣ်သူၣ်လီၤသူၣ်ကျဲ, တအိၣ်ဘၣ်လၢအလီၢ်မုၢ်လီၢ်ပၢၤဘၣ်. ဘၣ်သူၣ်လီၤသူၣ်ကျဲဒၣ်လဲာ်န့ၣ် တလဲၤဘၣ်ဝဲဒ်အဲၣ်ဒိးလဲၤဝဲအသိးစ့ၢ်ကီးဘၣ်. အဲၣ်ဒိးလဲၤဝဲဆူကီၢ်အဲၤကူပတူး, ကစၢ်ယွၤန့ၣ် အမၢအလဲၤဆူတၢ်လီၢ်တတီၤ, ဂ့ၤရၢ, ဆိုတော့ အဝဲအတၢ်လဲၤခီဖျိအပူၤန့ၣ် အဝဲအဲၣ်ဒိးမၤဝဲတမျိုး, ကစၢ်ယွၤန့ၣ်တဲအီၤတမျိုး, တဲမၢအလဲၤတမျိုး, ဘၣ်ဆၣ်တၢ်ကွၢ်ဆၢၣ်မဲာ်အပူၤန့ၣ် အဝဲကွၢ်ဆၢၣ်မဲာ်ဝဲဒူဒူန့ၣ်လီၤ. ဒီးလၢခံတမံၤ အဝဲဘၣ်ကွၢ်ဆၢၣ်မဲာ်ဒီး လၢအတၢ်လဲၤခီဖျိဘၣ်ဃးဒီး ဘၣ်လီတၢ်လၢအနီၢ်ကစၢ်, ပှၤတဂၤလၢအိၣ်ကစူဒူတဂၤနီၤ, ပဆိကမိၣ်အီၤ, ပကတဲလၢပှၤမူမၤကမၣ် ပှၤအိၣ်ကစူဒူတဂၤအဂီၢ် မူမၤကမၣ်ဘၣ်တၢ်တဘျီဃီ ပှၤကတဲအီၤလၢ ပှၤတဲတၢ်ကတိၤအဂီၢ် ကြောင်ချီးနီၤ, ဒ်န့ၣ် ပျီပျီနၢ် ဒ်န့ၣ်သးနီၤ, တၢ်အ့ၣ်ပှဲၤပှဲၤနၢအူၣ်န့ၣ် ဒ်န့ၣ်တသးန့ၣ်, ဘၣ်မနုၤအဃိသတးလဲၣ်န့ၣ် အဝဲလီဘၣ်တၢ် ဘၣ်မနုၤအဃိသတး ပှၤဂ့ၤတဂၤ ပှၤကစူဒူတဂၤ လဲၤလီဘၣ်တၢ်လဲၣ်. ပျံၤလၢအသးသမူကဘၣ်တၢ်မၤသံအီၤကဒီးဧါလီၤ. အဃိသတးန့ၣ် အဝဲလီဘၣ်တၢ် ဒီးအဝဲန့ၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်လၢအတၢ်လဲၤခီဖျိအပူၤ, ဒီးလၢခံတခါန့ၣ် တၢ်မနုၤလဲၣ်န့ၣ် ဘၣ်ဃးဒီးတၢ်ကဒူးကဒ့ၣ် တၢ်မၤနၢၤမၤဃၣ်အီၤ အတၢ်အိၣ်အသးအဆၢကတီၢ် ပဋိပက္ခနီၤ, ပဋိပက္ခ ဒီးန့ၣ် တၢ်တတီတလိၤ ဘၣ်ကွၢ်ဆၢၣ်မဲာ်ဘၣ်ဝဲလီၤ. အိ ပှၤအိၣ်ကစူဒူတဂၤလီၤ. ပှၤလၢအဒိကနၣ်ကစၢ်ယွၤအကလုၢ်တဂၤလီၤ. တၢ်ဒီးမးန့ၣ်နီၤ, ဒိကနၣ်ကစၢ်ယွၤအကလုၢ်ဒၣ်ကယဲၢ်န့ၣ် တၢ်တတီတလိၤန့ၣ် ဘၣ်ကွၢ်ဆၢၣ်မဲာ်ဘၣ်ဝဲ. ပဝဲသူၣ်ဘီၣ်သးစၢ်သ့ၣ်ဧၢ, မုၢ်မဆါတနံၤအံၤ ပမ့မ့ၢ်စီၤအံၤစဲးဘီ, မ့ၢ်ပကမၤဆၢက့ၤတၢ်ဒ်လဲၣ်. မ့ၢ်ပကအိၣ်ဂၢၢ်ဆၢထၢၣ်ဂၢၢ်ကျၢၤဒ်လဲၣ်. ပကဘၣ်ဆိကမိၣ်လီၤက့ၤပသး, ပဝန်းကျင်လည်း မတရားဘူး, တတီတလိၤလၢအဂီၢ်ဘၣ်. ကွၢ်ဆၢၣ်မဲာ်ဘၣ်ဒီး bully သ့ၣ်တဖၣ် အတၢ်အိၣ်မူန့ၣ် ခီဖျိလၢအတၢ်အိၣ်ဂၢၢ်ဂၢၢ်ကျၢၤကျၢၤ အအိၣ်ဆိးကစူးကဒူအဃိသတးန့ၣ်ဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ် ဟဲကွၢ်ဆၢၣ်မဲာ်ဝဲဒိၣ်ဒိၣ်မုၢ်မုၢ်လၢစးထီၣ်လၢအနီၢ်ဆံး တုၤလီၤလၢအသးပှၢ်တစုန့ၣ်. အဃိ တၢ်အံၤန့ၣ် အဝဲလဲၤခီဖျိမၤနၢၤဝဲဒ်လဲၣ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ပှၤအိၣ်ဒ်န့ၣ်ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတး အဝဲဘၣ်ကွၢ်ဆၢၣ်မဲာ်ဝဲတၢ်ဒ်န့ၣ်သ့ၣ်တဖၣ်လဲၣ်. ပကဘၣ်ဆိကမိၣ်လီၤ. ပဝဲ ပမ့ၢ်ပဘၣ်ကွၢ်ဆၢၣ်မဲာ်ဒီး ပှၤဟဲမၤအၢမၤနးပှၤ, မၤနၢၤမၤဃၣ်ပှၤ directly, personally မ့ၢ်ပလဲၤခီဖျိဘူးဧါ. ပမ့ၢ်ဘၣ်ကွၢ်ဆၢၣ်မဲာ်ဒ်န့ၣ်အဆၢကတီၢ်ခါန့ၣ် မ့ၢ်ပမၤဆၢဒ်လဲၣ်. မ့တမ့ၢ်လၢပနီၢ်ကစၢ် personally ဘၣ်, ဘၣ်ဆၣ်သနာ်က့န့ၣ် တၢ်အိၣ်အသးအဃိသတးန့ၣ် တၢ်မၤနၢၤမၤဃၣ်အံၤန့ၣ် အိၣ်ဝးတရံးပှၤအဃိသတးန့ၣ်ဒီး ပကျဲလၢပကထူၣ်ဖျိထီၣ်အီၤ, ပကလဲၤခီဖျိအီၤဆူညါန့ၣ် ပတထံၣ်လၢၤဘၣ်တၢ်ဂ့ၤသ့ၣ်တဖၣ်န့ၣ်အိၣ်ဧါ. ပကဘၣ်ကွၢ်ဆၢၣ်မဲာ်က့ၤန့ၣ်လီၤ. တမံၤဂ့ၤတမျိုးဂ့ၤန့ၣ် ကစၢ်ယွၤန့ၣ်အိၣ်ဒီးပှၤလၢအဒိကနၣ်အကလုၢ်လီၤ. ကစၢ်ယွၤန့ၣ်မၤစၢၤပှၤလၢအဒိကနၣ်အကလုၢ်လီၤ. အဝဲန့ၣ်န့ၣ် တမ့ၢ်ထဲပစိၤတစိၤဘၣ်. အခဲပထံၣ်ဘၣ်ပှၤသူၣ်က့သးပှၢ်သ့ၣ်တဖၣ်ဆ့ၣ်နီၤလၢပမဲာ်ညါ, သူၣ်ဘီၣ်သးစၢ်သ့ၣ်တဖၣ် generation ကအိၣ်ခံစိၤ, မိၢ်ပၢ်လၢဖိအစိၤ, မိၢ်ပၢ်တစိၤ, ဖိတစိၤ. အဃိသတးန့ၣ်ဒီး ဒ်မိၢ်ပၢ်သ့ၣ်တဖၣ်လၢအလဲၤတၢ်လၢကစၢ်ယွၤတၢ်ဘၣ်အသးသ့ၣ်တဖၣ်အံၤန့ၣ် ဒုးယွၤလီၤဝဲဒၣ်တၢ်ဆိၣ်ဂ့ၤဆူ ပဝဲဖိလံၤတစိၤဘၣ်တစိၤ. အန့ၣ် ပဝဲပတၢ်တိာ်ထူစ့ၢ်ကီး ပှၤတစိၤဆူပှၤတစိၤ, တၢ်အံၤန့ၣ် စိာ်ဆှံခီဖျိဝဲဒၣ်တၢ်မနုၤလဲၣ်, မ့ၢ်ဒၣ်တၢ်ဆိၣ်ဂ့ၤလီၤ. ပဝဲသးစၢ်လၢဆၢကတီၢ်နၣ်ရံၣ်အံၤန့ၣ် အဆၢကတီၢ်မူဘၣ်န့ၣ် ပကကဲထီၣ်ကဒီးသးပှၢ်ဒီး ပကပာ်တီၢ်လၢခံတစိၤ, ပကဘၣ်စိာ်ဆှံကဒီးပှၤလၢခံတစိၤ. အဃိသတးန့ၣ် တုၤမ့ၢ်ပအိၣ်မူလၢတစိၤဒီးတစိၤန့ၣ်န့ၣ် ပကဘၣ်ပာ်သူၣ်ပာ်သးလၢပတၢ်ဃုထၢ ဒီးပတၢ်ပာ်ဖျါက့ၤ တၢ်အိၣ်မူသကဲးပဝးသ့ၣ်တဖၣ်လီၤ. အဃိတၢ်ဆၢကတီၢ်သ့ၣ်တဖၣ်န့ၣ် ကအိၣ်ပှဲၤဝဲလၢတၢ်အၢတၢ်သီဘၣ်ဆၣ် မ့ၢ်ပဃုထံၣ်သ့ၣ်ညါ ပတၢ်တိာ်ဒ်လဲၣ်. ကတီၢ်နၣ်ရံၣ်အလီၢ်အိၣ်ဝဲဒၣ်လၢပကဃုထၢက့ၤတၢ်မ့ၢ်တၢ်တီလီၤ. စီၤအံၤစဲးဃုထၢဝဲဒၣ် တၢ်မ့ၢ်တၢ်တီ, တၢ်တီတၢ်လိၤအကျဲဒ်လဲၣ်. ပမ့ၢ်ကွၢ်လၢ 1 မိၤၡ့ လီၤသးစဲကစီဒီလီၤ. တၢ်ဂ့ၢ်ဖိန့ၣ် တမ့ၢ်တၢ်ဂ့ၢ်ဖးထီဘၣ်, မ့ၢ်ဒၣ်တၢ်ဂ့ၢ်ဖုၣ်ကိာ်န့ၣ်လီၤ. လၢ 1 မိၤၡ့ အဆၢဒိၣ် 27 စးထီၣ်လၢ 15 ဒီးအဆူညါန့ၣ် ပကထံၣ်ဘၣ်လီၤ. ဖဲန့ၣ်န့ၣ် ဘၣ်မနုၤအဃိသတးလဲၣ်န့ၣ် စီၤအံၤစဲးန့ၣ် အဝဲလဲၤအိၣ်ဝဲဒၣ် ကစၢ်ယွၤတဲမ့ၢ်အနီၢ်ကီၢ်န့ၣ် အဝဲအိၣ်ဝဲဒၣ်န့ၣ် အဲၣ်ဒိးက့ၤအိၣ်ဝဲဆူ Egypt တခီဘၣ်နီၤ, ကီၢ်အဲၤကူပတူးတခီ, ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤန့ၣ် တဲမ့ၢ်အလဲၤအိၣ်ဝဲလၢပှၤဖလ့ၡသးဖိ အစီၤပၤစီၤအဘံမ့လးအအိၣ်, ဒီးအဝဲန့ၣ်ကဘၣ်လဲၤအိၣ်ဝဲဖဲန့ၣ် ဘၣ်ဆၣ်အဝဲတတဲဝဲဒၣ်တၢ်မနုၤမးဘၣ်လၢကၤရၤအပူၤန့ၣ်လီၤ. ဒီးအဝဲတတဲဝဲဒၣ်မနုၤမးဘၣ်, အဝဲဒၣ်လဲၤဝဲဆူန့ၣ်ဒီးအိၣ်ဝဲဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်အိၣ်အသးသ့ၣ်တဖၣ်အကျါန့ၣ် ကဲထီၣ်တၢ်မနုၤလဲၣ်န့ၣ် စီၤအံၤစဲအနီၢ်ကစၢ်ဒၣ်ဝဲ အဝဲမၤတၢ် အနီၢ်ကီၢ်န့ၣ် ဖဲတၢ်လီၢ်အဝဲန့ၣ်န့ၣ် ပှၤဖလ့ၡသးဖိသ့ၣ်တဖၣ်န့ၣ် တၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးကစီဒီလီၤ. ဘၣ်ဆၣ်တုၤမ့ၢ်ပှၤတဂၤဂၤအတၢ်ဖံးတၢ်မၤကဂ့ၤထီၣ်လီၤ, ကဘီၣ်ထီၣ်ညီထီၣ်လီၤန့ၣ် ပဘၣ်ပာ်သူၣ်ပာ်သး လၢတၢ်အိၣ်အသးသ့ၣ်တဖၣ် တၢ်မနုၤကဟဲမၤအၢမၤနးမၤဆါပှၤလီၤလဲၣ်န့ၣ် ပကဘၣ်ပာ်သူၣ်ပာ်သးဝဲန့ၣ်. ဒီးဖဲန့ၣ်ဆၢကတီၢ်အခါန့ၣ် ဖဲလၢအအိၣ်လၢကၤရၤအပူၤန့ၣ် အတၢ်ဖိတၢ်လံၤတရၢလၢအသူၣ်လီၤဖျးလီၤဝဲမ့ၢ်ဂ့ၤ, တၢ်ဖိတၢ်လံၤလၢအဘူၣ်ဝဲ ဒ်သိးသိသ့ၣ်တဖၣ်, ဂီၤဘူၣ်ဂီၤဖံးသ့ၣ်တဖၣ်, တကးဒံးဘၣ်အမဲာ်ညါ ပှၤလၢအကွၢ်အတၢ်သ့ၣ်တဖၣ် အကုၢ်အပှၤသ့ၣ်တဖၣ် ဟဲအါထီၣ်ဂီၢ်ထီၣ်, ပကတဲအဟံၣ်ဖိဃီဖိဒူၣ်ဖိထၢဖိအံၤန့ၣ် ဟဲအါထီၣ်, ဟဲအါထီၣ်အဃိသတးန့ၣ် ဖဲန့ၣ်ကဲထီၣ်တၢ်မနုၤလဲၣ်, ပှၤဖလ့ၡသးသ့ၣ်တဖၣ်န့ၣ် စးထီၣ် ကဲလီၤ jealous လံ, ကွၢ်ဝဲတလိၤလၢၤဘၣ်, ကွၢ်ဝဲ အဲၣ်ဒိးမၤဟးဂီၤပှၤအံၤနၢၤအံၤ, အတၢ်အါထီၣ်ဒိၣ်ထီၣ်န့ၣ် အဝဲသ့ၣ် တသ့ၣ်တသးလီကီဝဲလၢၤဘၣ်, တသ့ၣ်ညါဝဲလၢၤဘၣ်, အဃိသတးန့ၣ် တနာ်လိာ်ဝဲအီၤနီၤ, jealous လီၤအဃိသတးန့ၣ်ဒီး ဖဲန့ၣ်အခါန့ၣ် မၤမနုၤလဲၣ်န့ၣ် တဲမၢအဟးထီၣ်ကွံာ်အသူးကွံာ်အသးန့ၣ် တမ့ၢ်လၢ တဲဝဲလၢအကိာ်ပူၤ ကဲ နဲဟးထီၣ်တဘၣ်အိၣ်လၢၤဖဲအံၤလၢၤတဂ့ၤ, အန့ၣ်သိးတမျိုးဘၣ်နီၤ, ပကတဲဒ်လဲၣ် ပနၢ်ပၢၢ်အီၤ ပွင့်ပွင့်လင်းလင်း, အခဲတတဲဝဲ ပွင့်ပွင့်လင်းလင်း မၤဝဲမနုၤလဲၣ်, အဝဲသ့ၣ်ခူၣ်တၢ်ဖျါတၢ်နီၤ, အပၢ်အစိၤကတည်းကန့ၣ် အဝဲသ့ၣ်မၤတၢ်ဖံးတၢ်မၤန့ၣ် ခူၣ်တဃာ်, ပှၤစီၤအၤဘြၤဟၣ်န့ၣ် ခူၣ်တဃာ် ထံပူၤရၢတတီၤတတီၤ, ထံပူၤရၢအိၣ်တၢ်အလီၢ်ဝဲန့ၣ်န့ၣ် ပှၤက့ၤပံးတဃာ်အီၤလၢဟီၣ်ခိၣ်, ပှၤက့ၤမၤဘၢတဃာ်အီၤလၢဟီၣ်ခိၣ်တဘျီဃီန့ၣ် အဝဲသ့ၣ်ထံတထီၣ်လၢၤ, ထံတအိၣ်လၢၤ, ဘၣ်ဆၣ်သနာ်က့န့ၣ် စီၤအံၤစဲန့ၣ် အပၢ်ခူၣ်တ့ၢ်ဃာ်ထံပူၤရၢန့ၣ် အဝဲခူၣ်ထူလီၤယဲဟီၣ်ခိၣ်ရၢ, ခူၣ်ထူလီၤယဲဟီၣ်ခိၣ်ရၢဒၣ်န့ၣ် ထံဟဲတက့ၤထီၣ်ဒီးန့ၣ် သူၣ်တၢ်ဖျးတၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်ဘျီးဘၣ်ဒါဘၣ်လီၤဘၣ်စး, ဖဲန့ၣ်အဆၢကတီၢ်န့ၣ် စီၤအဘံမ့လးဒီး တဲဝဲဒၣ်စီၤအံၤစဲန့ၣ်နီၤ, ဟးထီၣ်ကွံာ်လၢပအိၣ်ဒီး အဂ့ၢ်ဒ်အံၤဒီး နဆူၣ်န့ၢ်ပှၤတက့ၢ်ဒိၣ်မးလီၤဒီး တုၤမ့ၢ်အတၢ်ဖံးတၢ်မၤသ့ၣ်တဖၣ်ကဲထီၣ်လိၣ်ထီၣ်န့ၣ် ပှၤတတူၢ်လိာ်အီၤလၢၤ, ပှၤတအဲၣ်ဒိးပာ်အီၤလၢၤဘၣ်နီၤ, ဟးထီၣ်ကွံာ် ဒီးအဝဲန့ၣ်တဲဝဲဒၣ်နီၤ တက့ၤတဲဆၢဝဲလၢ ပမၤပတၢ်ပကစၢ်လီၤ, ပအိၣ်ပတၢ် မုာ်မုာ်ခုၣ်ခုၣ်လီၤ, တဘၣ်ဟဲမၤဆၢပှၤတဂ့ၤ, တဘၣ်တဲပှၤတဂ့ၤ, တတဲဝဲအိၣ်နီၤ, တကတိၤဆၢက့ၤတၢ်နီတမံၤဘၣ်. မ့မ့ၢ်တခီန့ၣ် အဝဲအိၣ်ဒီးအပှၤဂီၢ်မုၢ်ရၢအတၢ်ဖိတၢ်လံၤရၢန့ၣ် ဟးထီၣ်လီၤ. လံာ်စီဆှံပာ်ဖျါဝဲဒၣ်လၢ အဝဲလဲၤဝဲဆူ ကရၢၢ် တၢ်တြီအပူၤဒီး giant worm မ့ၢ်နီၤ, အဝဲသ့ၣ်အိၣ်တၢ်အလီၢ်န့ၣ် ဆဲးလဲၤဆူမဲာ်ညါလၢတၢ်ယိာ်တၢ်တြီလီၤအပူၤ, ဒီးလဲၤဝဲဖဲန့ၣ် ဒီးဒ်န့ၣ်လီၤ အဝဲန့ၣ် ခူၣ်ဝဲဒၣ် က့ၤခူၣ်ထူလီၤက့ၤဝဲဒၣ်အပၢ်အထံပူၤဟီၣ်ခိၣ်ရၢ ပှၤလၢပှၤလၢအမၤဘၢတဃာ်က့ၤအီၤလၢမၤပှဲၤတဃာ်က့ၤအီၤလၢဟီၣ်ခိၣ်ရၢန့ၣ် အဝဲခူၣ်ထူထီၣ်က့ၤဝဲ, ခူၣ်ထူထီၣ်က့ၤဝဲဒၣ်မၤတၢ် က့ၤမၤက့ၤတၢ် မၤတၢ်အတၢ်အကစၢ်လီၤ. တဘျီဃီန့ၣ် မၤသူၣ်တၢ်ဖျါတၢ်တဘျီဃီန့ၣ် ထံဟဲက့ၤထီၣ် တၢ်လီၢ်ဘၣ်ဘျီးဘၣ်ဒါဘၣ်လီၤဘၣ်စးဒီး အဝဲယူၢ်က့ၤအဝဲဒၣ် ထံပူၤဝဲန့ၣ်အမံၤဒ်သိးအပၢ်ယူၢ်တ့ၢ်အမံၤ, ဒီးအဝဲသ့ၣ်မၤဝဲ ဘၣ်ဘျီးဘၣ်ဒါ တမ့ၢ်ဒ်အ ဘၣ်သူၣ်ကဒီးလၢခံတဘျီဧါလီၤ. ပှၤတဲလၢပှၤအထံပူၤအလီၢ် သးဟီၣ်ခိၣ်ကဝီၤအလီၢ်ဒီး ဘၣ်သူၣ်အသးလၢခံတသီဧါလီၤ. ပမ့ၢ်ဘၣ်တဲန့ၣ် အဝဲဘၣ်သူၣ်အသးတတီၤဘၣ်တတီၤ လွံၢ်တီၤတတီၤန့ၣ် တၢ်တဟဲမၤတံာ်တာ်အီၤလၢၤဘၣ်. အဃိ တဘျီတၢ်မၤကွၢ်ဟဲ, ခံဘျီဘၣ်ကွၢ်ဆၢၣ်မဲာ်ကဒီး, သၢဘျီဘၣ်ကွၢ်ဆၢၣ်မဲာ်, လွံၢ်ဘျီတဘျီဘၣ်သူၣ်အသးလီၤ. လၢတၢ်ဆၢကတီၢ်တပတီၢ်တပတီၢ်န့ၣ် အိၣ်ဒီးတၢ်သူၣ်စူၤသးစူၤဒီး ဂုာ်ကျဲးစၢးတိဖျိမၤနၢၤဝဲဒၣ်တၢ်တံာ်တာ်သ့ၣ်တဖၣ် ပဝဲသ့ၣ်တဖၣ် တဘျီတခီၣ်တၢ်မနုၤဟဲဘၣ်ပှၤန့ၣ် တဘျီပဝံသးစူၤလီၤ, ခံဘျီပဝံသးစူၤ, မ့မ့ၢ်သၢဘျီတဘျီန့ၣ် နဆိကမိၣ်ယၤလၢတၢ်မနုၤလဲၣ်, ပဝံသးစူၤတထီၣ်ဘးလၢၤနီၤ, ယၤလၢယပှၤကညီယအိၣ်လၢယသွံၣ်ယထံ, ယအိၣ်လၢယသး, တဘျီဃီန့ၣ် အခဲဆၢကတီၢ်အခဲအံၤန့ၣ် ပပာ်ဖျါထီၣ် တမ့ၢ်လၢနၤယၤလၢၤဘၣ်နီၤ, အခဲ social media ရၢအိၣ် ပဘၣ်ပာ်သူၣ်ပာ်သးလၢတၢ်သ့ၣ်တဖၣ်အံၤန့ၣ် တၢ်အိၣ်အသးတၢ်လၢပမၤအီၤန့ၣ် မ့ၢ်ကဲထီၣ်တၢ်ဒုၣ်ဒွဲၣ်စံးအၢလၢယွၤအဂီၢ်ဒီး တမ့ၢ်စ့ၢ်ကီးတၢ်လၢပကြၢးမၤအီၤန့ၣ်ဘၣ်. ဒီးတၢ်အိၣ်ကစုဒုအံၤန့ၣ် ပကထံၣ်ဘၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢ လံာ်ရိမ့ၤအဆၢဒိၣ် 5 အဆၢဖိ 3 တုၤလၢ 4 န့ၣ်, ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. တဆီဘၣ်တဆီ ဒုးအိၣ်ထီၣ်တၢ်မနုၤလဲၣ်, ဒုးအိၣ်ထီၣ်တၢ်နးတၢ်ဖှီၣ်အဃိသတးန့ၣ်ဒီး တပတီၢ်လၢပကဘၣ်လဲၤခီဖျိအီၤန့ၣ် တၢ်ဝံသးစူၤ, ပကဘၣ်အိၣ်ဒီးတၢ်ဝံသးစူၤလီၤ. တၢ်ဝံသးစူၤလၢခံ တၢ်ဝံသးစူၤန့ၣ် မၤအိၣ်ထီၣ်မနုၤလဲၣ်, တၢ်မၤကွၢ်အတၢ်အုၣ်အသး, ပကဲထီၣ် witness person, ပအုၣ်ပသးလၢပမ့ၢ်တၢ်မနုၤလဲၣ်, ပမ့ၢ်ကစၢ်ယွၤအဖိဧါ, ပမ့ၢ်မတၤအဖိလဲၣ်. ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. ပလဲၤခီဖျိအဃိသတးန့ၣ်ဒီး တၢ်ဆံးလီၤစှၤလီၤတအိၣ်ဝဲဘၣ်. တၢ်အပတီၢ်န့ၣ် ပကထံၣ်ဘၣ်လၢဟဲထီထီၣ်ထီထီၣ်, ပဝံသးစူၤအဃိသတးန့ၣ်ဒီး ပမ့ၢ်ကစၢ်ယွၤအဖိလီၤ, ပမ့ၢ်ပှၤလၢအပိာ်ခရံာ်အခံလီၤန့ၣ် ကဲထီၣ်တၢ်အုၣ်အသး, ဝံၤအဖီခိၣ်န့ၣ် ကစၢ်ယွၤပာ်ဖျါကဒီးတၢ်မုၢ်လၢ်လၢခံတတီၤ, အဃိသတးန့ၣ်ဒီး တၢ်မၤကွၢ်အံၤန့ၣ် တၢတမံၤန့ၣ် ဒုးကဲထီၣ်တၢ်မနုၤလဲၣ်, တၢ်သကဲးပဝးလၢအဂ့ၤ, ပာ်ဖျါထီၣ်တၢ်သကဲးပဝးလၢအဂ့ၤန့ၣ်လီၤ. ခံခါတခါ တၢ်လၢတၢ်မၤကွၢ်သ့ၣ်တဖၣ်အံၤန့ၣ် ဒုးအိၣ်ထီၣ်တၢ်မနုၤလဲၣ်န့ၣ်, လၢခံကရံၣ်သူးအဆၢဒိၣ် 12 အဆၢဖိ 9 န့ၣ်, ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢတၢ်အဂံၢ်စၢ်အပူၤလီၤ. မၤသးဒ်န့ၣ်ဒီး ဒ်သိးခရံာ်အစိကမီၤကအိၣ်ကဆိးလၢယလိၤဒီး ယသးခု, ဒီးယကပာ်ကဖၢလၢယသးလၢယတၢ်ဂံၢ်စၢ်အဃိလီၤ. အဃိ ပပာ်ကဖၢလၢပသးသ့လၢပတၢ်ဂံၢ်စၢ် အားနည်းခြင်းထဲကနေပဲ ကျမတို့ ဝမ်းမြောက်လို့ရတယ်. တၢ်မနုၤအခီပညီလဲၣ်န့ၣ် ပတၢ်ဂံၢ်စၢ်အဃိသတးန့ၣ် ပထံၣ်က့ၤတခီပၤန့ၣ် ယွၤအတၢ်ဂံၢ်တၢ်ဘါအလၢအပှဲၤန့ၣ်လီၤ. ပမူဂံၢ်စၢ်န့ၣ် လၢအံၤတကပၤန့ၣ် ယွၤအတၢ်ဂံၢ်ဆူၣ်လီၤ. ပမူဂံၢ်ဆူၣ်ဘါဆူၣ်န့ၣ် ကဖျါဒၣ်ထဲလၢပတၢ်ဂံၢ်ဆူၣ်ဒီးကစၢ်ယွၤအတၢ်ဂံၢ်ဆူၣ်န့ၣ် ပာ်ဖျါအီၤတထီၣ်ဘးဘၣ်. အဃိ ဒ်သိးကစၢ်ယွၤအတၢ်ဂံၢ်ဆူၣ်ကဖျါထီၣ်, ဒ်သိးပတၢ်ပာ်ဂံၢ်ပာ်ဘါလၢကစၢ်ယွၤအပတီၢ်အံၤန့ၣ် ကဖျါထီၣ်အဂီၢ်န့ၣ် တခီပၤန့ၣ် ပကဘၣ်အိၣ်ဒီးတၢ်ဆီၣ်လီၤပသး, တၢ်သးလၢအဂံၢ်စၢ်, ပဘၣ်ပာ်ကဖၢလၢပသးလၢပတၢ်သးဂံၢ်စၢ်အဃိသတးန့ၣ်လီၤ. အဃိ တၢ်အံၤန့ၣ်န့ၣ် တၢ်မၤကွၢ်ခံမံၤ, တၢ်မၤကွၢ်အံၤန့ၣ်န့ၣ် ခံမံၤတမံၤန့ၣ် ပာ်ဖျါထီၣ်ဝဲဒၣ် ပတၢ်ပာ်ဂံၢ်ပာ်ဘါလၢကစၢ်ယွၤန့ၣ်လီၤ. ဒီးလၢခံတမံၤန့ၣ် ခံကရံၣ်သူးအဆၢဒိၣ် 1 အဆၢဖိ 4 န့ၣ်, ဒီးအဝဲဒၣ်မၤမုာ်ထီၣ်ပှၤလၢပတၢ်နးတၢ်ဖှီၣ်ခဲလၢာ်အပူၤ, ဒ်သိးအကမၤမုာ်ထီၣ်ပှၤလၢအဘၣ်တၢ်နးတၢ်ဖှီၣ်တမံၤမံၤ လၢတၢ်မုာ်လၢယွၤမၤမုာ်ပသးန့ၣ်လီၤ. တၢ်လၢပဘၣ်တၢ်မၤမုာ်ပသးအံၤန့ၣ်န့ၣ် ကဲထီၣ်က့ၤစ့ၢ်ကီး တၢ်ဟ့ၣ်ခီဟ့ၣ်နီၤက့ၤ ကစၢ်ယွၤအတၢ်မၤမုာ်ထီၣ်က့ၤပှၤအဃိသတးဒီး ပမၤမုာ်ထီၣ်က့ၤပှၤဂၤအသးသ့လီၤ. အခီပညီတၢ်မနုၤလဲၣ်, တၢ်ဒိစၢ်လီၤသးလီၤ. တၢ်လဲၤခီဖျိတခါအံၤန့ၣ်န့ၣ် ပမ့ၢ်လဲၤခီဖျိဘူးန့ၣ်ဒီး ပမ့ၢ်လဲၤခီဖျိကွၢ်ဆၢၣ်မဲာ်န့ၣ် ပဒိစၢ်လီၤပသးလၢပှၤဂၤကွၢ်ဆၢၣ်မဲာ်တၢ်ဒ်အံၤအဆၢကတီၢ်သ့ဝဲလီၤ. အဒိ ပမ့ၢ်အိၣ်ဒီးတၢ်ဖှီၣ်တၢ်ယာ်န့ၣ် ပှၤဂၤအသးမူဖှီၣ်န့ၣ် ပဟ့ၣ်ဂံၢ်ဟ့ၣ်ဘါအီၤသ့. ပမ့ၢ်အိၣ်ဒီးတၢ်ဆူးတၢ်ဆါအလၢဖးဒိၣ်တဂၤ ပှၤလၢအလဲၤခီဖျိတၢ်ဆူးတၢ်ဆါတဂၤန့ၣ် ပှၤမူဆူးဆါန့ၣ် အဝဲဒိစၢ်ဝဲဒီးဟ့ၣ်ဂံၢ်ဟ့ၣ်ဘါက့ၤပှၤမ့ၢ်သ့. ပှၤတနီၤနီၤန့ၣ်တဲ တၢ်လဲၤခီဖျိမူတအိၣ်န့ၣ် တၢ်ဒိစၢ်လီၤသးတထီၣ်ဘးဘၣ်. ပှၤတဲဝဲဒ်န့ၣ် အဃိ ပတၢ်လဲၤခီဖျိအိၣ်အဃိသတးန့ၣ် တဘၣ်သးဆံးသးအံၣ်တဂ့ၤ, မ့မ့ၢ်တခီ ပဟ့ၣ်ဂံၢ်ဟ့ၣ်ဘါပှၤဂၤသ့န့ၣ်လီၤ. ဒီးလၢခံတမံၤန့ၣ် တၢ်မၤကွၢ်သ့ၣ်တဖၣ်အံၤန့ၣ် ဘၣ်မနုၤအဃိသတးလဲၣ်န့ၣ် ပကကွၢ်လၢ 1 သ့းစၤလနံ အဆၢဒိၣ် 5 အဆၢဖိ 18 န့ၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ပကဘၣ်ဟ့ၣ်ဆၢက့ၤတၢ်အဂ့ၤကတၢၢ်လၢတၢ်ကီတၢ်ခဲအကတီၢ်ဒၣ်လဲာ်န့ၣ်လီၤ. လံာ်စီဆှံဒုတဲဝဲလၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်. အဃိတုၤမ့ၢ်ပဘၣ်ကွၢ်ဆၢၣ်မဲာ်ဒီးတၢ်တာ်ပှၤသ့ၣ်တဖၣ်, တၢ်ကီတၢ်ခဲတၢ်မၤကွၢ်သ့ၣ်တဖၣ်အဆၢကတီၢ်ခါန့ၣ် မၤဂ့ၤထီၣ်တၢ်မနုၤလဲၣ်. မၤဂ့ၤထီၣ်ပသးအတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဃိ ပဝဲလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် မ်ပသုတတ့ၢ်စၢ်လီၤပဂံၢ်ပဘါတဂ့ၤ, ပကဘၣ်လဲၤခီဖျိဆူညါန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးလၢစီၤအံၤစဲးဖိ, လၢအဝဲစီၤအံၤစဲး အတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ် ဖဲမုၢ်ကအန့ စၢၤအိၣ်သးဒ်လဲၣ်, တၢ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်န့ၣ် ပနၢ်ဟူဝံၤလံ. ဒီးဖဲလၢ တၢ်တကတီၢ်ဖိလၢဘၣ်ဃးဒီး တၢ်လဲၤအိၣ်လၢပှၤဖလံၡသးဖိသ့ၣ်တဖၣ်အဆၢကတီၢ် ဒၣ်လဲာ်န့ၣ် ဘၣ်ကွၢ်ဆၢၣ်မဲာ်တၢ်အဆၢကတီၢ်ခါန့ၣ် အဝဲသ့ၣ်အတၢ်အါထီၣ်ဂီၢ်ထီၣ်လီၤ, အတၢ်ဂ့ၤထီၣ်လီၤ. ဘၣ်ဆၣ်သနာ်က့န့ၣ် ပှၤမၢအသူးလီၤတဆီဘၣ်တဆီ, ပှၤဟဲမၤတံာ်တာ်အီၤဘၣ်ဆၣ် အဝဲမၤဝဲအဂ့ၤကတၢၢ်လီၤ. လၢအပူၤကွံာ်တၢ်ကီတၢ်ခဲအိၣ်, အခဲစ့ၢ်ကီးဘၣ်ကွၢ်ဆၢၣ်မဲာ်လၢဒုၣ်ဒါလီၤ. ဘၣ်ဆၣ်သနာ်က့န့ၣ် တပာ်အသးတၢ်နီတမံၤဘၣ်. အဝဲ ဂုာ်ကျဲးစၢး ကွၢ်ဆၢၣ်မဲာ်ဝဲဒ်လဲၣ်. တၢ်တမံၤန့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် စီၤအံၤစဲးန့ၣ် ကွၢ်ဆၢၣ်မဲာ်ဝဲလၢ အဝဲ ခီပတာ်ဝဲဒၣ်တၢ်မၤကွၢ်သ့ၣ်တဖၣ် လဲၤခီပတာ်ဝဲဒၣ် ရှောင်တိမ်း န့ၣ် လဲၤခီပတာ်ဝဲဒၣ် avoiding ဒ်သိး တခါခါန့ၣ် ပဝဲဖိသၣ်သ့ၣ်တဖၣ်ဒုး မ့ၢ်ပှၤမူကဲလီၤ ပှၤမူဟဲမၤအီၤတခါခါန့ၣ် revenge မၤဆၢက့ၤဝဲ အဝဲန့ၣ်ဖိသၣ်အန့ဆၢၣ်. ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကဘၣ်မၤစှၤလီၤအံၤအီၤလီၤနီၤ. ပတမ့ၢ်ဖိသၣ်သ့ၣ်တဖၣ်လၢၤဘၣ်. ပှၤမူဟဲဘၣ်ပှၤတၢ်တခါခါဒီး ပကမၤဆၢက့ၤတၢ်ဒ်သိးအံၤန့ၣ် တမ့ၢ်စ့ၢ်ကီးဘၣ်. ဒီးအခဲအံၤန့ၣ် အဝဲတမ့ၢ်ပှၤတဂၤလၢအကွၢ်ဆၢၣ်မဲာ်ဝဲလိၤလိၤဘၣ်န့ၣ်နီၤ. မၤ ရှောင်တိမ်းလိုက်တယ်ပေါ့နော်. လဲၤဝဲလၢခံတကဂၤတကပၤ, ပှၤမူမၢအသူးဒီး အဝဲသူးဝဲလၢခံတတီၤ, လၢခံတတီၤန့ၣ် အထံပူၤဝဲန့ၣ် ဘၣ်တၢ်ကါတဃာ်အီၤလီၤ. ဘၣ်ဆၣ်သနာ်က့န့ၣ်ဒီး အဝဲခူၣ်ထူလီၤက့ၤဝဲဟီၣ်ခိၣ်ဒီးအိၣ်ဝဲမုာ်မုာ်ခုၣ်ခုၣ်လီၤ. မူဘၣ်လဲၤဆူတြီလးယိာ်ပူၤဒၣ်လဲာ်န့ၣ် အဝဲသူၣ်လီၤသူၣ်ကျဲဒီးမၤဝဲအဂ့ၤကတၢၢ်န့ၣ်လီၤ. အဃိသတးန့ၣ် လံာ်ရိမ့ၤ 12 အဆၢဖိ 17 န့ၣ် တဲဝဲဒၣ်မနုၤလဲၣ်, သုတမၤဆၢတၢ်အၢလၢတၢ်အၢ လၢပှၤနီတဂၤတဂ့ၤ, ဃုတၢ်အဂ့ၤဘၣ်လၢပှၤခဲလၢာ်အမဲာ်ညါတက့ၢ်. အဃိ တဘျီတခီၣ်တၢ်ကွၢ်ဆၢၣ်မဲာ်ကအိၣ်ဝဲန့ၣ်လီၤ. တဘျီတခီၣ်ပအဲၣ်ဒိးရှင်း ဒဲးလီၤ. ဒဲးပဲရှင်းမယ်, ဒဲးပဲရှင်းမယ်, ဒဲးပဲရှင်းသင့်တဲ့အခါတော့ ရှင်းရပါတယ်နော်. မ့မ့ၢ်လၢပဘၣ်ရှဲဘၣ်ဆၣ်သနာ်က့န့ၣ်ဒီး တၢ်လဲၤခီပတာ်အီၤလၢကျဲအဂၤတဘိစ့ၢ်ကီး မ့ၢ်တၢ်လၢအဒုးအိၣ်ထီၣ်တၢ်မုာ်တၢ်ပၢၤန့ၣ် ပကထံၣ်ဘၣ်အီၤလီၤ. ဒီးလၢခံတခါန့ၣ် မ့ၢ်တၢ်မနုၤလဲၣ်န့ၣ် အဝဲလဲၤတရံးဝဲလၢလၢခံတကပၤနီၤ, ရှောင်တိမ်းလိုက်တယ်, သူရှောင်လိုက်ပေမဲ့ သူ့ရဲ့လုပ်ဆောင်မှုတွေကို ရပ်တန့်သွားတာမဟုတ်ဘူး. မ့မ့ၢ်တခီန့ၣ် အဝဲ ဘယ်လောက်ပဲ အဝဲရှောင်ဝဲဒီးလဲၤဝဲလၢခံတတီၤန့ၣ် လၢအဖိအလံၤတၢ်ဖိတၢ်လံၤဒီးအဂီၢ်မုၢ်ဂီၢ်ပၤဒီးန့ၣ် သူ့ရဲ့လုပ်ဆောင်မှုကို ဘယ်တော့မှ မရပ်တန့်သွားဘူးနော်. ဒီးနေရာသစ်ကို ရှာဖွေတယ်. ဃုထံၣ်တၢ်လီၢ်အသီ လၢကဒုးအိၣ်ထီၣ်တၢ်ဆိၣ်ဂ့ၤ. အဃိပဝဲသးစၢ်သ့ၣ်တဖၣ် ပမၤတၢ်ဝဲတထီၣ်ဘးဘၣ်န့ၣ် ပကဘၣ်ဃုကျဲအဂၤတမံၤ ပကလဲၤကျဲဒ်လဲၣ်တကပၤလဲၣ်. ပကဘၣ်ချုး မ့ၢ်ဘၣ်ချုးတၢ်လီၢ်အသီတတီၤဒီး ပကဘၣ်ဃုအီၤစ့ၢ်ကီးန့ၣ်လီၤ. ပစိတ်ဓာတ်ကျဖဲတၢ်လီၢ်အဝဲန့ၣ်နီၤ ပသးလီၤဘှံးလီၤတီၤတဘျီဃီ ပတမၤလၢၤတၢ်မနုၤမးလၢၤန့ၣ် ပတဲတသ့ဧိၤနီၤ. ပကဘၣ်ဃုတၢ်လီၢ်အသီတတီၤဒီး ပကဘၣ်ဃုထံၣ်သ့ၣ်ညါအါထီၣ်တၢ်ဝဲန့ၣ် ပကဘၣ်မၤလိလၢစီၤအံၤစဲးအိၣ်ခံမံၤတမံၤန့ၣ်လီၤ. ပဘၣ်ဃုတၢ်လီၢ်အသီ ဒ်သိး အခဲယဟဲဘါယွၤဒီးယထံၣ်ယပူၤလၢတၢ်လီၢ်ခံန့ၣ် ယကဘၣ်တဲအဂ့ၢ်တစဲးဖိ, အဝဲန့ၣ် အဝါသနာတၢ်မနုၤလဲၣ် ယဆိကမိၣ် အဝဲအဝါသနာ ယတၢ်ဆိကမိၣ်လၢအဝါသနာအဖီခိၣ် ယတသ့ၣ်ညါဧိၤ. ဘၣ်မနုၤအဃိသတးလဲၣ်န့ၣ် အဝဲဟးသိၣ်လိ music အဖိအလံၤဒီးအိၣ်အါကံလီၤ သိၣ်လိ ukulele သိၣ်လိ guitar ဘၣ်ဆၣ် အဝဲဆီတလဲအံၤအတၢ်ဖံးတၢ်မၤအသီတခါ ဒီးယတဲအီၤန career အသီတခါန့ၣ် တဘၣ်ဃးလီၤအသးလၢနလီၢ်ခံ န history ဒီးမနုၤမးဧိၤ. ဘၣ်ဆၣ်သနာ်က့န့ၣ်ဒီး အဝဲအဲၣ်ဒိးဃုထံၣ်တၢ်အသီ, အဲၣ်ဒိးဃုထံၣ်တၢ်အသီဒီးမၤ, အဃိသတးန့ၣ် ယဲန့ၣ် ယတစိတ်ချအီၤလၢအိၣ်ဒီး ယဘၣ်တဲအီၤ မၤလီၤတံၢ်လီၤဆဲး တၢ်မၤလၢနမၤတခါန့ၣ်တခါဂ့ၤန့ၣ် နဘၣ်မၤအီၤလီၤတံၢ်လီၤဆဲး, နဘၣ်ဟ့ၣ်ပလီၢ်အီၤ နလဲၤနုာ်လီၤမၤလၢအလီၢ်မးတသ့န့ၣ် နဘၣ်ဟ့ၣ်ပလီၢ်အီၤ နဘၣ်တဲအီၤ, ဘၣ်ဆၣ်လၢတၢ်သူၣ်ပိၢ်သးဝးနီၤ အဝဲန့ၣ်သူၣ်ပိၢ်သးဝးလၢကမၤဘၣ်တၢ်လၢတၢ်လီၢ်အသီတတီၤဒီးန့ၣ်ဒီး ယဆိကမိၣ်လၢကမၤတၢ်အဂ့ၤကတၢၢ်ဒီး ကမ့ၢ်ပှၤလၢအနာ်န့ၢ်ဘၣ်အီၤတဂၤစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ် စီၤအံၤစဲးအနီၢ်ကစၢ်ဒၣ်ဝဲတတီၤန့ၣ် တဘၣ်ဘျိးဘၣ်ဒါလၢအလီၢ်အဆၢကတီၢ်ခါန့ၣ် တအိၣ်ပတုာ်အတၢ်မၤဘၣ်. Move on. ဆဲးလဲၤဝဲဆူမဲာ်ညါ ဃုထံၣ်တၢ်မၤအသီတခါ, မၤနၢ်ပၢၢ်အါထီၣ်အသးတၢ်အိၣ်အသးအသီတခါ, ဒီးဂုာ်ကျဲးစၢးဝဲန့ၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်လၢပကဘၣ် move on, ပကဘၣ်လဲၤဆူညါ ပကဘၣ်သူၣ်လီၤသူၣ်ကျဲဒီးဃုထံၣ်တၢ်လၢအကအိၣ်အသးလၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ဒီးသၢမံၤတမံၤန့ၣ် တၢ်မနုၤလဲၣ်န့ၣ် အိၣ်ဒီးတၢ်နာ်လၢကစၢ်ယွၤ, အိၣ်ဒီးတၢ်နာ်လၢကစၢ်ယွၤလၢ လီၤဆီဒၣ်တၢ် God's timing, trusting in God's timing, တၢ်နာ်လၢကစၢ်ယွၤအတၢ်ဆၢကတီၢ်. ပကဘၣ်နာ်လၢကစၢ်ယွၤအတၢ်ဆၢကတီၢ်လၢပဂီၢ်စ့ၢ်ကီးန့ၣ်လီၤ. တဘျီတခီၣ် ပဝဲသ့ၣ်တဖၣ်န့ၣ် ကစၢ်ယွၤမၤတၢ်လၢအဆၢကတီၢ်အဆၢကတီၢ်န့ၣ် ဝဲပတသးစူၤဘၣ်. ပအိၣ်ပခီၣ်တတၢ်နၢၤဘၣ်. ကစၢ်ယွၤမၤတၢ်အကတီၢ်အကတီၢ်, ယသ့ၣ်နီၣ်ထီၣ်က့ၤ လၢယအိၣ်လၢ ကဘၣ်လၢ 2004, 2005 ဧါ 2005 ဧါ ယတဲတဘၣ် ပလဲၤဆူတီအူဘၣ်နီၤ, ပထီၣ်လံာ်စီဆှံကၠိဒီး ပလဲၤလၢ လံာ်မ့ၣ်အူ, ပလဲၤလၢလံာ်မ့ၣ်အူဒီး တီအူဘူးကနုာ်လီၤမးန့ၣ် လံာ်မ့ၣ်အူဟးဂီၤသး, လံာ်မ့ၣ်အူဟးဂီၤတဘျီဃီန့ၣ် ပဘၣ်အိၣ်တၢ်တခါအံၤန့ၣ် ပကလဲၤတုၤဘၣ်လၢ အနၣ်ရံၣ် 10 အဆၢကတီၢ်လၢ ပလဲၤလၢဟါခီဘၣ်န့ၣ် အနၣ်ရံၣ် 10 ကတီၢ်လၢန့ၣ် လဲၤတုၤလၢ 12 နၣ်ရံၣ်ဘျဲၣ်အံၤ ပတၢ် ပလဲၤ တလဲၤတုၤဘၣ်ဒံးဧိၤ ပအိၣ်ဒီဂီၢ်ညါ, ဒီးတဘျီဃီန့ၣ် ပတဲကစၢ်ယွၤမၤတၢ်ဒ်လဲၣ်နီၤ ပကလဲၤတၢ်ဒီးတၢ်ဆၢကတီၢ်ယံာ်အီၤ ပမ့ၢ်လဲၤတုၤဆိဒီး ပကလဲၤမံဘၣ်အံၤ ဆ့ဆ့ခဲနဆ့ၣ်နီၤဘၣ်ဒီးနတမံဘၣ်, ပအိၣ်ဒီး တၢ်တီၣ်ထီၣ်တၢ်ကမၣ်တၢ် ဒုၣ်ဒွဲၣ်သ့ၣ်တဖၣ်အကလုာ်ကလုာ်နီၤ ပတဲတၢ်အမျိုးမျိုး, ဘၣ်ဆၣ်သနာ်က့န့ၣ်ဒီး တုၤမ့ၢ် 12 နၣ်ရံၣ်ဘျဲၣ်လီၤ အဆၢကတီၢ်ခါန့ၣ် လံာ်မ့ၣ်အူတကိးဟဲက့ၤသိးအံၤ ကြၢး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 တဘျီဃီန့ၣ် ဆဲးလဲၤတၢ်လီၤ. အီ လဲၤတၢ်န့ၣ်တယံာ်ဘၣ်ဒီး ပလဲၤတုၤလၢတီအူဂ့ၤဂ့ၤဘၣ်ဘၣ်လီၤ. ပလဲၤတုၤလၢတီအူဒီး ပစံၣ်လီၤတဘျီဃီန့ၣ်ဒီး ပလဲၤဆူပအိၣ်တၢ်အလီၢ်န့ၣ်ဒီး ပှၤတဲဝဲ သရၣ်သရၣ်မုၣ်သ့ၣ်ဧၢ သုဟဲတုၤဘၣ် အဘၣ်လီၤ ဘၣ်မနုၤအဃိသတးလဲၣ် ပှၤဟးဆှဲးတကျိၤအစ့ဘီဒီး ပှၤသမူယဲန့ၣ် ပှၤဖီၣ်ဒီးပှၤစ့ၢ်ကီးအီၤဒ်န့ၣ် မနုၤမတၤအီၤနီၤ ဆၢကတီၢ်ဖဲန့ၣ်အခါန့ၣ် တဘျီဃီန့ၣ် အိ အခဲအံၤမးပနၢ်ပၢၢ်ဘၣ်နီၤ God's timing တမ့ၢ်တၢ်လၢအညီကၢၢ်ဆီဘၣ်နီၤ. အဃိသတး ဘၣ်သ့ၣ်သ့ၣ်ဝဲ ပမ့ၢ်လဲၤတုၤဆိဒီးမး ပှၤကိးအဲၣ်စ့ဒီး ပှၤစ့ဖီၣ်တၢ်အကျါ မ့ၢ်ပကပာ်ထွဲဒီး ပကဘၣ်လဲၤမံလၢတၢ်လီၢ်မတၤလဲၣ် ပတဲတဘၣ်ဘၣ်နီၤ. အဃိ ဆၢကတီၢ်နၣ်ရံၣ်အခဲအံၤစ့ၢ်ကီး ကစၢ်ယွၤအ timing အိၣ်ပာ်စၢၤဝဲဒၣ်န့ၣ်လီၤ. ပကဘၣ်အိၣ်နာ်လၢကစၢ်ယွၤအတၢ်ဖံးတၢ်မၤအဖီခိၣ်အလီၢ်အိၣ်ဝဲဒၣ်လီၤ. အခဲစီၤအံၤစဲးန့ၣ် အဝဲတၢ်ဆိၣ်ဂ့ၤလၢကစၢ်ယွၤဟ့ၣ်အီၤန့ၣ် ဟဲလီၤစၢၤလၢအပၢ်စီၤအၤဘြၤဟၣ်အဃိ, စီၤအၤဘြၤဟၣ်န့ၣ် ကစၢ်ယွၤဟ့ၣ်တ့ၢ်လံအီၤ တၢ်အၢၣ်လီၤအီလီၤအဃိသတးန့ၣ် ဒုးကဲထီၣ်တၢ်ဆိၣ်ဂ့ၤလၢအဖိခွါစီၤအံၤစဲး ဒီးပမ့ၢ်ကွၢ်န့ၣ် လၢလံာ်စီဆှံအပူၤန့ၣ်လီၤ. ခီဖျိလၢမိၢ်ပၢ်အကျဲတဘၣ်အဃိသတးဘၣ်ဆၣ် ဖိလၢအပာ်ပတုာ်တၢ်မၤလၢအတဂ့ၤတဘၣ်လၢပၢ်မၤဝဲဒီး ဃုထၢက့ၤကျဲလၢတၢ်ဘၣ်ကစၢ်ယွၤအသးကျဲစ့ၢ်ကီး ဒုးအိၣ်ထီၣ်က့ၤတၢ်ဆိၣ်ဂ့ၤလီၤ. ပကထံၣ်ဘၣ်မတၤလဲၣ်, စီၤပၤစီၤစီလူးအဖိခွါစီၤယိၤနၤသၣ်, စီၤစီလူးအဝဲအတၢ်အိၣ်မူပူၤန့ၣ် ပထံၣ်ဘၣ်လီၤ. ခီဖျိလၢအတၢ်သူၣ်က့ၣ်သးကါအဃိသတးန့ၣ်ဒီး တၢ်လၢအမၤဝဲကဲလီၤက့ၤတၢ်အၢတၢ်သီလၢအထီဒါက့ၤကစၢ်ယွၤတၢ်ဘၣ်အသးလီၤ. ဘၣ်ဆၣ် ဖဲလၢအဖိခွါစီၤယိၤနၤသၣ် နာ်ဝဲကစၢ်ယွၤလၢလၢပှဲၤပှဲၤဒီးမ့ၢ်ပှၤလၢအသးတီတဂၤအဆၢကတီၢ်န့ၣ် ဒုးအိၣ်ထီၣ်က့ၤတၢ်ဆိၣ်ဂ့ၤအကျဲ တုၤဒၣ်လဲာ်စီၤပၤလၢခံတဂၤအဂီၢ်စ့ၢ်ကီးန့ၣ်လီၤ. အဃိ တဘျီတခီၣ်ပကဆိကမိၣ် ယမိၢ်ယပၢ် တၢ်ဆိၣ်ဂ့ၤမူဟဲလီၤလၢယမိၢ်ယပၢ်အဃိန့ၣ် အခဲ လက်ရှိ ယမိၢ်ယပၢ်အကျဲတတီတလိၤ ယကမၤဒ်လဲၣ်, တၢ်ဆိၣ်ဂ့ၤကဆံးလီၤစှၤလီၤလၢယဂီၢ်အဃိဧါ. လၢအဝဲသ့ၣ်တဖၣ်အကျဲတဘၣ်အဃိသတးန့ၣ်ဒီး လၢယစိၤဆၢကတီၢ်အံၤန့ၣ် ကဒုးအိၣ်ထီၣ်တၢ်ဆိၣ်အၢသ့ၣ်တဖၣ် တမ့ၢ်ဘၣ်. အရ့ဒိၣ်န့ၣ် ပတၢ်နာ်လၢကစၢ်ယွၤအတၢ်ဖံးတၢ်မၤအဖီခိၣ်လီၤ. မ့ၢ်ပဝဲနၤယၤမ့ၢ်ပစူၢ်ပနာ်ကစၢ်ယွၤထဲလဲၣ်, ပအးလီၤပသးပတၢ်အိၣ်မူပတၢ်ဃုထၢကျဲဒ်လဲၣ်. ပတအိၣ်လၢတၢ်တီၣ်တၢ်ကမၣ်လၢမိၢ်ပၢ်သ့ၣ်တဖၣ် ယမိၢ်ယပၢ်အဃိသတးလီၤန့ၣ် မ်ပသုတတဲတဂ့ၤ. ပှၤကညီပတၢ်အိၣ်ဒီးပတၢ်ဂံၢ်စၢ်ဘါစၢ်ကိးဂၤဒဲးလီၤ. ကစၢ်ယွၤ မၤကွၢ်ပသူၣ်ပသးဒီးဆိၣ်ဂ့ၤပှၤလၢပတၢ်ဖံးတၢ်မၤ ပတၢ်ဃုထၢဒီးပတၢ်နာ်လၢအဝဲသ့ၣ်တဖၣ် အဝဲပှၤတဂၤဘၣ်တဂၤအဖီခိၣ်လီၤ. အဃိ အလီၢ်အိၣ်ဝဲဒၣ်လၢ ပကအိၣ်ဒီးတၢ်နာ်အဂၢၢ်အကျၢၤ, ပတမၤ မ့ၢ်တၢ်ဆိၣ်ဂ့ၤအဂံၢ်အထံးန့ၣ် ဟဲလၢမိၢ်ပၢ်အတၢ်လီၤစၢၤလီၤ. ဘၣ်ဆၣ်သနာ်က့န့ၣ်ဒီး မ်ပသုတမ့ၢ်ပှၤသ့ၣ်တဖၣ်လၢ သးစၢ်သ့ၣ်တဖၣ်လၢအမၤကမၣ်ဘၣ်က့ၤမိၢ်ပၢ်သ့ၣ်တဖၣ်လၢအတၢ်သရူးတၢ်ကမၣ်အဃိသတးတဂ့ၤ. ပကထံၣ်ဒၣ် ပကကွၢ်ဒၣ်ထဲလၢကစၢ်ယွၤတၢ်ဘၣ်သးဒီး မ်ပကမ့ၢ်ပှၤလၢအဃုထၢတၢ်ဘၣ်ကစၢ်ယွၤအသးကျဲလၢအတၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ်တက့ၢ်. ဒီးအကတၢၢ်တဘီန့ၣ် တၢ်မနုၤလဲၣ်န့ၣ် မ့ၢ်ဒုးအိၣ်ထီၣ်တၢ်ဆိၣ်ဂ့ၤလၢပှၤလၢအဆီၣ်ဘံၣ်ဆီၣ်ဘၢအီၤသ့ၣ်တဖၣ်န့ၣ်လီၤ. ဒုးအိၣ်ထီၣ်တၢ်ဆိၣ်ဂ့ၤလၢတၢ်ဆီၣ်ဘံၣ်ဆီၣ်ဘၢအီၤအဖီခိၣ်န့ၣ်လီၤ. Blessings နီၤ ကဲထီၣ်လၢတၢ်မနုၤလဲၣ် လၢပှၤလၢ oppressor သ့ၣ်တဖၣ် ပှၤလၢအဆီၣ်ဘံၣ်ဆီၣ်ဘၢတၢ်သ့ၣ်တဖၣ်အဂီၢ်န့ၣ် ဒုးအိၣ်ထီၣ်တၢ်ဆိၣ်ဂ့ၤ. ပမ့ၢ်ကွၢ်လၢ 26 အကတၢၢ်အဖီလာ်န့ၣ်နီၤ တုၤမ့ၢ်အဝဲသ့ၣ်တဖၣ် ခူၣ်န့ၢ်ထံပူၤဒီးအတၢ်အါထီၣ်ဂီၢ်ထီၣ်အဆၢကတီၢ်ခါန့ၣ် ပကထံၣ်က့ၤလၢ အဝဲ စီၤအဘံမ့လးန့ၣ် အဝဲဟဲက့ၤဝဲဒၣ် စီၤအဘံမ့လးန့ၣ် ဟဲက့ၤဝဲဒၣ်ဆူကၤရၤ ဟဲက့ၤထံၣ်လီၤအသးလၢစီၤအံၤစဲး, ဒီးဟဲက့ၤတဲဝဲဒၣ်မနုၤလဲၣ်, အဝဲတုၤမ့ၢ်အဟဲက့ၤထံၣ်လီၤအသးအဆၢကတီၢ်ခါန့ၣ် စီၤအံၤစဲးန့ၣ်တဲဝဲဒၣ် လၢ 27 န့ၣ်, ဘၣ်မနုၤလၢသုဟဲဆူယအိၣ်လဲၣ်, ဒီးသုသးဟ့ယၤ, ဒီးသုမၢယဟးထီၣ်ကွံာ်လၢသုအိၣ်မးလဲၣ်. ဖဲန့ၣ်အဆၢကတီၢ်န့ၣ် အခဲပှၤလၢအီဆီၣ်ဘံၣ်ဆီၣ်ဘၢအီၤန့ၣ် ဟဲက့ၤကွၢ်ဆၢၣ်မဲာ်အီၤ ဟဲက့ၤထံၣ်က့ၤအီၤလံ. ဘၣ်ဆၣ်သနာ်က့န့ၣ် အကတၢၢ်န့ၣ် အဝဲတနီက့ၤဝဲဒၣ်ဘၣ်. တုၤဒၣ်လဲာ်န့ၣ် တူၢ်လိာ်က့ၤဝဲ ဒုးမၤနၢ်ပၢၢ်က့ၤတၢ်အိၣ်အသးသ့ၣ်တဖၣ်ဒီး တုၤဒၣ်လဲာ်န့ၣ် တူၢ်လိာ်ခီၣ်ဆၢဝဲအဂ့ၤကတၢၢ် လၢတၢ်အီၣ်တၢ်အီ ဒီးဒုးအိၣ်ထီၣ်တၢ်ဆိၣ်ဂ့ၤန့ၣ်လီၤ. အဃိ ပဝဲသူၣ်ဘီၣ်သးစၢ်သ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်လၢအခးဝဲ ပကလဲၤခီဖျိဘၣ်သ့ၣ်သ့ၣ် ပတူၢ်တပှဲၤကအိၣ်ဝဲလီၤ. ဘၣ်ဆၣ်ဆၢကတီၢ်နၣ်ရံၣ်အံၤန့ၣ် ပကကွၢ်လိက့ၤစီၤအံၤစဲးအတၢ်အိၣ်မူ အတၢ်လဲၤခီဖျိ လၢအအိၣ်ဒီးတၢ်သ့ၣ်ညါနၢ်ပၢၢ်အလၢအပှဲၤ တကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲလၢအမၤတံာ်တာ်အီၤလၢတၢ်အိၣ်မူအပူၤဘၣ်. မ့မ့ၢ်တခီန့ၣ် အဝဲလဲၤကပာ်ဝဲဒၣ် ဒီးလဲၤတရံးအသး ဒီးအဝဲမၤဝဲဒၣ် ကွၢ်ချုးထံၣ်ဝဲဒၣ်တၢ်လီၢ်အသီ မၤန့ၢ်တၢ်သ့ၣ်ညါနၢ်ပၢၢ် တၢ်ဖံးတၢ်မၤအကျိၤအကွာ်သ့ၣ်တဖၣ် ဒ်သိးအတၢ်သူတဆံးလီၤစှၤလီၤဒီး ကမ့ၢ်ပှၤလၢအမၤတၢ်အဂ့ၤကတၢၢ်တဂၤအဂီၢ်န့ၣ် ဃုထံၣ်သ့ၣ်ညါတၢ်လီၢ်တၢ်ကျဲအသီ, ဒီးမ့ၢ်ပှၤလၢအအိၣ်ဒီးတၢ်နာ်အဂၢၢ်အကျၢၤ, မ့ၢ်ပှၤလၢအလဲၤတၢ်ဒ်ကစၢ်ယွၤအတၢ်ဆၢကတီၢ်အသိး, ဒီးအကတၢၢ်န့ၣ် တုၤလၢပှၤလၢအမၤအၢမၤနးအီၤသ့ၣ်တဖၣ်ဒၣ်လဲာ်န့ၣ် ဒုးအိၣ်ထီၣ်ဝဲတၢ်ဆိၣ်ဂ့ၤန့ၣ်လီၤ. အဃိ ပဝဲကိးဒံနီၢ်ဂၤဒဲး သးစၢ်ဆၢကတီၢ်နၣ်ရံၣ်ခဲအံၤန့ၣ် ပသးချ့ ပစုချ့ ယၤခီယၤခီ ပကွဲးတီၣ်ထီၣ်တၢ်အကလုာ်ကလုာ် တၢ်လၢပကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ပပာ်ဖျါထီၣ်အီၤသ့, ပဆိကမိၣ်လၢတၢ်အံၤန့ၣ် ကမ့ၢ်ဝဲဒၣ်တၢ်မ့ၢ်တၢ်တီအဂီၢ်လီၤ. ဘၣ်ဆၣ်မုၢ်မဆါဒီးကတီၢ်နၣ်ရံၣ်အံၤန့ၣ် ပကဃုထံၣ်ယွၤအကလုၢ်ကထါတၢ်မ့ၢ်တၢ်တီလၢသူၣ်လၢသး, ဒီးပကဂုာ်ကျဲးစၢးမၤနၢၤက့ၤ တၢ်အၢတၢ်သီတၢ်မၤကွၢ်သ့ၣ်တဖၣ်လၢယွၤအလၤကပီၤအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပက့ၤယတၢ်အိၣ်မူ, မ်ကမ့ၢ်နတၢ်, မ်က့ၤဖဲအဘၣ်နသး, ဒီးဆၢလၢ်က့ၤဘၣ်ယၤ, တူၢ်လိာ်ဘၣ်ယတၢ်ဖီယၤ, ဒ်တၢ်အိၣ်ဆၢန့ၣ်ထံအသိး ယသးသူနၤ, မ့တမ့ၢ်နအိၣ်ဒီးယၤ ထဲတဂၤယလဲၤတဘၣ်, ဟံးယစုဒီးဆၢ